ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ, တဂီၤညါအံၤဒုး happy Sunday လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲဝဲဒၣ် တၢတၢတခါန့ၣ် ပယီၤဆှၢက့ၤဝဲဒၣ် ဟဲယူၤဆှၢက့ၤဝဲဒၣ် ပှၤကညီ 26 ဂၤ ဆူပှၤကညီဖိအအိၣ်န့ၣ်လီၤ. အဝဲန့ၣ်တၢတခါ ဒီးဆူညါတခါန့ၣ် အဝဲ ခီဖျိလၢ အီၣ်ကံစိၣ် အတၢ်ရဲၣ်တၢ်ကျဲၤအဃိသတးန့ၣ်န့ၣ် ဒူဖိသဝီဖိထံဖိကီၢ်ဖိသ့ၣ်တဖၣ် ဘၣ်သံဝဲဒၣ်အါအါဂီၢ်ဂီၢ် လၢသုးက့လွံၢ်တခီပၤန့ၣ်လီၤ. အဝဲဆူမဲာ်ညါတခါ ဖဲ စီးပွားရေးဇုန် အထူးစီးပွားရေးဇုန် လၢ ဘျ့းတဝဲၢ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ် ခံနံၣ်သၢနံၣ်လံတခါ, ဒီးဆူမဲာ်ညါတခါန့ၣ် RCSS အတၢ်ခးလိာ်သးကဲထီၣ်ဝဲဒၣ်လၢ ဒီးစ့ၢ်ကီးစံးအဘၢၣ်စၢၤလံန့ၣ်လီၤ. ဒီးဆူမဲာ်ညါတခါ အဝဲ SSPP SSA ဘိၣ်သ့ၣ်ဒါကြီန့ၣ် ပယီၤလဲၤခးဝဲဒၣ်လၢကဘီယူၤ ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဆူမဲာ်ညါတခါန့ၣ် အဝဲပယီၤအတၢ်ဒုးအိၣ်ထီၣ်ကဒါက့ၤဝဲဒၣ်ဒီး ပကတဲလၢ MNDAA တၢ်ထံၣ်လိာ်လၢန့ၣ်ပၠံၤဒီးန့ၣ် တၢ်ဆီတလဲအိၣ်ထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ရၢၢ်ခၢၣ်ထံဖိကီၢ်ဖိကွၢ်ဆၢၣ်မဲာ်ဝဲဒၣ် ဒီးရၢၢ်ခၢၣ်အခိၣ်အနၢ်သ့ဝဲဒၣ်ဟီၣ်ခိၣ်ကပံာ် တနီၤတၢ်ဂ့ၢ်န့ၣ်လီၤ. ဆူမဲာ်ညါတခါန့ၣ် ခီဖျိလၢအမဲရကၤမၤဝဲဒၣ်တၢ်ဒုးတၢ်ယၤဒ်အံၤအဃိသတးဒီး အဝဲန့ၣ်လၢ Indo-Pacific တပၤန့ၣ် အဝဲအထံဖိကီၢ်ဖိအကလုာ် အလၢအသိးအမှံၤသ့ၣ်တဖၣ်န့ၣ် ဘၣ်သူၣ်အုးသးအုးဝဲဒၣ်န့ၣ်လီၤ. ဒီးဆူညါတခါန့ၣ် အဝဲ ခီဖျိလၢအမဲရကၤ ဆီၣ်သနံးဝဲဒၣ် အံရၣ်အဃိသတးဒီး တရူးန့ၣ် တအဲၣ်ဝဲဘၣ်န့ၣ်လီၤ. တရူးန့ၣ်တဲဝဲဒၣ်လၢခီပညီတမ့ၢ်တၢ်ဘျုးတၢ်ဖှိၣ် တမ့ၢ်ဝဲဒၣ် solution ဘၣ်န့ၣ်လီၤန့ၣ် အဝဲတဲဖျါထီၣ်န့ၣ်လီၤ. ဒီး British အကီၢ်ခိၣ် ခီဒီးအဝဲ ဆၢထၢၣ်ဃုာ်ဝဲဒၣ်ဒီး အဝဲပကတဲလၢ ဆၢထၢၣ်ဃုာ်ဝဲဒၣ်ဒီး ခီပညီ Ukraine တ့ၢ်တ့ၢ်ဖျုဖျု မျးကယၤပှဲၤပှဲၤန့ၣ်လီၤန့ၣ် အဝဲတၢ်ကစီၣ်လၢယအဲၣ်ဒိးတဲအီၤန့ၣ်လီၤ. တၢ်ကစီၣ်တၢတၢတခါန့ၣ် ဖဲမဟါကိၣ်န့ၣ် ယတဲလၢ တၢ်န့ၣ်ဟီန့ၣ် နမ့မ့ၢ် ပကတဲ လၢ ပှၤမုၢ်ဆ့ၣ်မုၢ်ဂီၤ ဒီးဒူသဝီလၢပှၤနၢ်ပၢၢ်သ့ၣ်တဖၣ်အီၤဒီး ကမ့ၢ်ဒၣ်ဖဲအဝဲန့ၣ်လဲၤထံခံအမဲာ်ညါဃီဖဲ တလး ကူသဝီဧါ အဝဲန့ၣ်န့ၣ် ဘျုးဘူးဒီးအဝဲထါမဟ့ၣ်အဒဲကဝီၤဖဲန့ၣ် ပှၤဒူပှၤသဝီသ့ၣ်တဖၣ်န့ၣ်လီၤ. ဒီးအဝဲန့ၣ်န့ၣ် စးထီၣ်လၢမ့ၢ်အီၤလဲၤထီၣ် ဒီးအဝဲန့ၣ် သမံသမိးဝဲဒၣ်ပှၤကညီ လၢခီပညီန့ၣ် ကမၤဃံမၤဃီၤထီၣ်ဝဲဒၣ်ကီၢ်ဆၢ ဒီးပထံၣ်ဘၣ်လၢမဟါန့ၣ် အဝဲဖီၣ်န့ၢ်စ့ၢ်ကီးဝဲဒၣ်တၢ်စုကဝဲၤတခါ လၢပှၤဆှၢဝဲဒၣ်လၢ ပကတဲကီၢ်ဆၢ ခီဖျိလၢပှၤဆှၢဝဲဒၣ်လၢထံတပၤန့ၣ် ဖီၣ်န့ၢ်စ့ၢ်ကီးဝဲဒၣ်ကျိချံကျိသၣ်သ့ၣ်တဖၣ်အါအါဂီၢ်ဂီၢ် ဒီးလီၤဆီဒၣ်လၢ AK ချံန့ၣ် မဟါန့ၣ်ဆှၢန့ၢ်ဝဲဒၣ် 200,000 ဘျဲၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် အဝဲနုာ်လီၤသမံသမိးဝဲဒၣ် တၢ်လၢ သဝီပူၤ ယိၤအသဝီပူၤန့ၣ် ပထံၣ်ဘၣ်လၢ ပှၤကညီဒူဖိသဝီဖိသ့ၣ်တဖၣ် ပှၤကညီဒူဖိသဝီဖိသ့ၣ်တဖၣ်န့ၣ် အဝဲ ခီပညီ ပတဲလၢစံၣ်ထီၣ်ပယီၤဒီးလၢအိၣ်ဒီးမိၢ်ပၢ် လၢအိၣ်ဒီးပုၢ်ဝဲၢ် လၢအိၣ်ဒီးဘူးတံၢ်သၢ ဖဲလၢအိၣ်အဆၢကတီၢ်န့ၣ် အဝဲပထံၣ်ဘၣ်လၢ ပှၤလဲၤသမံသမိးအီၤ ဒီးအဝဲန့ၣ်န့ၣ် န့ၢ်ဘၣ် ပကတဲလဲၣ် ပှၤလဲၤသမံသမိးအီၤ ဒီးအဝဲန့ၣ်န့ၣ် ပှၤလၢအ documentation မ့ၢ်နီၤ ပကတဲလၢပှၤလၢအလံာ်တပာ်လဲၢ်တပာ် အတၢ်ကူတၢ်လၢတအိၣ်န့ၣ် အိၣ်ဝဲဒၣ်ပှၤ 26 ဂၤ နီၢ်နီၢ်မဟါကိၣ်န့ၣ် အဝဲတၢ်ရဲၣ်တၢ်ကျဲၤအိၣ်ဝဲဒၣ်လၢကလွဲက့ၤဝဲဒၣ်လၢပယီၤအိၣ်န့ၣ်လီၤ. ဘၣ်ဆၣ်သနာ်က့ဟီန့ၣ်န့ၣ် ခီဖျိလၢ တၢ်ရဲၣ်တၢ်ကျဲၤဒ်အံၤအဃိသတးဒီး အဝဲတၢ်လဲၤခီဖျိအိၣ်တ့ၢ်လံ လၢပယီၤဖီၣ်န့ၢ်ဝဲ ယိၤဖီၣ်န့ၢ်ဝဲဒၣ်ပှၤကညီမဟါကိၣ် ခီဒီးအဝဲန့ၣ်န့ၣ် လွဲဝဲဒၣ်လၢ မြဝတီ လၢ DKBA အ BGF အအိၣ်သ့ၣ်တဖၣ်န့ၣ် ပှၤဂၤ 10 ဒီးအဝဲန့ၣ်န့ၣ် လွဲဝဲဒၣ်ဒီးပှၤကညီသ့ၣ်တဖၣ်န့ၣ် တက့ၤပၢၢ်ထီၣ်ဘၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်ဒ်န့ၣ်. ခီဖျိလၢတက့ၤလွဲဘၣ်န့ၣ်အဃိသတးဒီး အဝဲန့ၣ် ပကတဲလၢ human right ပှၤဟူးဂဲၤ ပှၤကတိၤန့ၢ်ခဲဒၣ်သ့ၣ်တဖၣ်န့ၣ် အဝဲ ဟူးဂဲၤဒီးဒုးအိၣ်ထီၣ်စ့ၢ်ကီးဝဲဒၣ် ပကတဲလၢတၢ်ရဲၣ်တၢ်ကျဲၤ movement တခါလၢ တဘၣ်ဆှၢလၢပယီၤအိၣ်ဘၣ်, မ့ၢ်ဆှၢလၢပယီၤန့ၣ် လီၤမၢ်ကွံာ်လီၤကွံာ်ကွံာ်လီၤမး. အဃိသတးန့ၣ် လၢပှၤ 23 ဂၤ တခါအံၤဘျီန့ၣ်န့ၣ် ပယီၤနာ်က့န့ၣ် တဆှၢလၢၤဘၣ်. ပယီၤန့ၣ် အခီပညီပကတဲလဲၣ်န့ၣ် အဝဲယိၤန့ၣ်တဆှၢလၢၤဆူပယီၤအိၣ်လၢၤဘၣ်. က့ၤဆှၢဝဲဒၣ်ဆူ KNU အိၣ်လၢထံခံအဂ့ၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးအဝဲန့ၣ်ဖဲက့ၤဆှၢဒၣ်လၢထံခံအဂ့ၢ်ဒ်န့ၣ်ဒီး အဝဲ ပှၤဆဲးကျၢသံကွၢ်သံဒိးဒီး သုးက့လွံၢ် ကီၢ်ရ့ၣ်ခိၣ် ဟ့ကီၢ်ရ့ၣ်နဲၣ်ရွဲၣ် လၢပှၤကတိၤတၢ်ပၢလၢ ဖုပဒိၣ်အဲၣ်နၤန့ၣ် အဝဲပှၤတ ခီပညီပှၤက့ၤဆဲးကျၢအီၤဒီးအဝဲသ့ၣ်တဖၣ်န့ၣ် တစံးဆၢဒံးတၢ်ဘၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ဘျုးတဝဲၢ်ခဲအံၤန့ၣ် အတၢ်ကွၢ်ဆၢၣ်မဲာ်အသီတခါ နီၢ်နီၢ်န့ၣ် ဘျုးတဝဲၢ်န့ၣ် တၢ်လီၢ်ဘၣ်ကျဲဘၣ်န့ၣ် တမ့ၢ်ထဲလၢခဲအံၤဘၣ် လၢပျၢၤလၢကစၢ်လံ စီးရေးအရရော, စီးပွားရေးအရရော, နိုင်ငံရေးအရရော, ပကတဲလၢမုၢ်ကျိၤဝဲၤကွာ်အဂ့ၢ်ဝီ ဒီးထံရူၢ်ကီၢ်သဲးအဂ့ၢ်ဝီ ဒုးယၤဂ့ၢ်ဝီနာ်က့န့ၣ် မ့ၢ်တၢ်လီၢ်လၢအမုာ် ဒီးမ့ၢ်တၢ်လီၢ်လၢ ခီပညီန့ၣ် အလီၢ်ဘၣ် အဃိသတးဒီး အဝဲန့ၣ်န့ၣ် ပှၤကမၤခါခီန့ၣ်မ့ၢ်နီၤ အဝဲပှၤကမၤဃံမၤဃီၤထီၣ်ဒီးတၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒိၣ်မးန့ၣ်လီၤ. ဒီးပကွၢ်က့ၤမဟါဖဲန့ၣ် အထူစီးပွားရေးဇုန် လၢအဝဲန့ၣ်န့ၣ် ပယီၤကဒုးအိၣ်ထီၣ်ဝဲဒၣ် မုၢ်ကျိၤဝဲၤကွာ် special zone, economy zone န့ၣ် special economy zone န့ၣ် အဝဲ ခဲအံၤန့ၣ် တၢ်ဒုးတၢ်ယၤပယီၤသ့ၣ်တဖၣ်ထိဝဲဒၣ်သုးကျိၤ, ဒီးအဝဲန့ၣ်န့ၣ် ထိဝဲဒၣ်သုးကျိၤဒိၣ်ဒိၣ်အါအါ ဒီးတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်လၢ ခံခီခံကပၤဘၢၣ်စၢၤ ဒိၣ်ဒိၣ်အါန့ၣ်လီၤ. ဒီးပှၤဖဲမဟါက့ၤန့ၣ် ယကွၢ်လၢတဝဲၢ်ဝါအရှးအပူၤန့ၣ် ပှၤတဂၤတဲဝဲဒၣ် သးက့ၤတုၤဒၣ်တသီခံသီလီၤဒီး ခီပညီပယီၤထိသုးကျိၤ ဒီး PDF သ့ၣ်တဖၣ်န့ၣ်ခးအီၤန့ၣ်လီၤ. ဒီးဖဲ PDF သ့ၣ်တဖၣ်ခးအီၤဒီး PDF သ့ၣ်တဖၣ်ဂုၤဂၤခံဒီး ပယီၤန့ၣ် အိၣ်တုၤဝဲဒၣ်ဖဲပှၤသဝီဖဲန့ၣ် ဘၣ်ဆၣ်နာ်က့လဲၤဆူမဲာ်ညါ ကဆဲးလဲၤဆူမဲာ်ညါန့ၣ် တလဲၤဝဲဒၣ်ဘၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် ဘၣ်မနုၤအဃိလၢပယီၤန့ၣ် ထိဝဲဒၣ်သုးကျိၤဝဲဒိၣ်ဒိၣ်မုၢ်မုၢ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်အံၤ, လီၤဆီဒၣ်တၢ်လၢ အထူစီးပွားရေးဇုန် ခီပညီန့ၣ် အီၣ်ပယုၢ်စိ လဲၤဝဲဒၣ်လၢ Russia ကီၢ်န့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ် တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤလၢအဝဲန့ၣ်န့ၣ် ခီပညီန့ၣ် တဲဝဲဒၣ်လၢတၢ်လီၢ်ဖဲန့ၣ်န့ၣ် မုၢ်ကျိၤဝဲၤကွာ်အလီၢ်လီၤ. တၢ်ဒုးတၢ်ယၤတအိၣ်လၢၤဘၣ် တၢ်မနုၤကဲအသးလဲၣ် တဲဂ့ၤတဲဝါလီၤသးလၢ Belarus အမဲာ်ညါ ဒီး Russia အမဲာ်ညါ ကွဲမုာ်ဝဲဒၣ်လၢစဲဝဲဒၣ် MOU လၢတၢ်ကဟဲမၤဝဲဒၣ်မုၢ်ကျိၤဝဲၤကွာ် မ့ၢ်ဂ့ၤ စံဖီမ့ၢ်ဂ့ၤ ဒဝဲၢ်စီမံကိန်း သ့ၣ်တဖၣ်န့ၣ်ခဲလၢာ် အဃိသတးဒီးအဝဲန့ၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤ အဃိသတးဒီးအဝဲလၢ လဲၤဒ်န့ၣ်အဃိသတးဒီး အဝဲဆှၢက့ၤတၢ်ကလုၢ်ဒီး အဝဲပတဲလၢပှၤအိၣ်လၢဖဲအံၤသ့ၣ်တဖၣ်ဒီး ကဘၣ်ဟူးဂဲၤဆူၣ်ထီၣ်ဝဲဒၣ် လၢကျဲအကလုာ်ကလုာ်န့ၣ်လီၤန့ၣ် အဝဲ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် နာ်က့တၢ် ပကတဲ တၢ်စိတၢ်ကမီၤ ဒီးကျိၣ်စ့န့ၣ် တဘျီတခီၣ်န့ၣ် လဲၤတဃဲၤလိာ်အသး ခီဖျိလၢနဆ့အိၣ်အဃိသတးဒီး တၢ်စိတၢ်ကမီၤအိၣ်ဒီးနၤ, ခီဖျိလၢတၢ်စိတၢ်ကမီၤအိၣ်ဒီးနၤအဃိသတးဒီး စ့န့ၣ်အိၣ်ဒီးနၤ အိၣ်ဝဲခံပၤမး. အဃိသတးန့ၣ်န့ၣ် အီၣ်ပံစိၣ်န့ၣ် လဲၤဒၣ်ပၢ်လၢ Russia ဒီးပကွၢ်က့ၤလၢအဝဲန့ၣ်န့ၣ် လဲၤဝဲဒၣ်လၢ India မ့ၢ်ဂ့ၤ Thailand မ့ၢ်ဂ့ၤ တရူးမ့ၢ်ဂ့ၤန့ၣ် မၤဒၣ်အဝဲန့ၣ် ရတနာဘိၣ် New City တဖျၢၣ်န့ၣ် ခီပညီကွဲမုာ်ဝဲဒၣ်ပှၤလၢပှၤကဟဲဟ့ၣ်လီၤ ပှၤကဟဲ ခီပညီကဟဲ ဘျၢလီၤကျိၣ်ဘျၢလီၤစ့ ဒ်သိးအဝဲကန့ၢ်ဘၣ် profit သ့ၣ်တဖၣ်န့ၣ် အါအါဂီၢ်ဂီၢ်ဒီး အဝဲသ့ၣ်တဖၣ်မၤဝဲလီၤ. ဘၣ်ဆၣ်သနာ်က့န့ၣ် ယကွၢ်န့ၣ် အဝဲပှၤတစ့ဝံၤစါထဲန့ၣ်ဘၣ်, ဒီး crony န့ၣ်သ့ၣ်တဖၣ်န့ၣ် တစ့ဝံၤစါထဲန့ၣ်ဘၣ်. ဒီးအဝဲန့ၣ်န့ၣ် လၢအကျါန့ၣ် အဝဲခဲအံၤန့ၣ် လဲၤဝဲဒၣ်လၢ Belarus ဒီး Russia န့ၣ် အဝဲလဲၤတုၤစ့ၢ်ကီးဒီးထံၣ်လိာ်အသး ဒီးတဲသကိးစ့ၢ်ကီးဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးအဝဲစံးဝဲဒၣ်လၢ မ့မ့ၢ်လၢသးကမၤဒၣ် ရတနာမိၣ် မြို့သစ်စီမံကိန်း အဝဲန့ၣ်န့ၣ် ခီပညီန့ၣ် 24 နၣ်ရံၣ်အကတီၢ်ပူၤန့ၣ် ခီပညီန့ၣ် ပကတဲ rainy season ခီပညီတၢ်ကိၢ်ခါမ့ၢ်ဂ့ၤ တၢ်စူၤခါမ့ၢ်ဂ့ၤ တၢ်ဂိၢ်ခါမ့ၢ်ဂ့ၤန့ၣ် တၢ်လီၢ်ဝဲန့ၣ်န့ၣ် ကဘီယူၤဟးထီၣ်ဝဲဒၣ် ဆံမံၤယွ့ ခီပညီန့ၣ် အဲၣ်ဒိးဟးထီၣ်န့ၣ် ဟးထီၣ်ဝဲဒၣ်န့ၣ်ခဲလၢာ်လီၤ. အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်လၢအဝဲဘိးဘၣ်သ့ၣ်ညါလီၤဝဲဒၣ် လၢအဝဲန့ၣ် ပှၤဟးထီၣ်ဝဲဒၣ်န့ၣ်ခဲလၢာ်လီၤ. အဃိသတးန့ၣ်ဒီး အဝဲ ဘိးဘၣ်သ့ၣ်ညါဝဲဒ်န့ၣ် အဃိသတးန့ၣ် မ့ၢ်ပှၤကဟဲဧါတဟဲဧါခီဒီး အဝဲဒိးသန့ၤထီၣ်အသးလၢပှၤ ပကတဲလဲၣ်န့ၣ် ပှၤ company ဒီး crony တၢ်ကဖံးသကိးမၤသကိးတၢ်သ့ၣ်တဖၣ်န့ၣ်လီၤ. နခီဒီးတဲဝဲဒၣ်ဂ့ၤတံၢ် ကန့ၢ်ထဲလဲၣ်တန့ၢ်ထဲလဲၣ်ခီဒီး ဒိးသန့ၤအသးလၢခံလီၤန့ၣ် တၢ်လၢပအဲၣ်ဒိးတဲန့ၣ်လီၤ. တခါ တၢ်ဆူညါတခါန့ၣ် AA အတၢ်ဂ့ၢ်ကီအိၣ်ထီၣ်ဝဲဒၣ်တခါလၢယဟ့ၣ်ဝဲဒၣ်လၢ Western News အပူၤန့ၣ်လီၤ. ခီပညီန့ၣ် တၢ်လၢထံကီၢ်တဘ့ၣ်လၢပှၤပၢအီၤ ဒီးထံကီၢ်တဘ့ၣ်လၢ အဝဲန့ၣ်န့ၣ် ပဟ့ၣ်အဒိဒ်သိးနကဖံးတၢ်မၤတၢ်န့ၣ် ပကတဲ ပဒိၣ်အဟီၣ်ခိၣ်ဒီးကဘၣ်အိၣ်က့ၤ ထံဖိကီၢ်ဖိအဟီၣ်ခိၣ်ဒီးကဘၣ်အိၣ်စ့ၢ်မ့ၢ်နီၤ. အဃိသတးန့ၣ်န့ၣ် ပထံၣ်ဘၣ်လၢ ရၢၢ်ခၢၣ်န့ၣ် စးထီၣ်လၢအဝဲထီၣ်သ့န့ၢ်က့ၤတၢ်လီၢ်တၢ်ကျဲဝံၤဒီး တၢ်လီၢ်လၢအဆဲးဆၣ်ကၢ် တၢ်လီၢ်လၢအဘၣ်မ့ၢ်ဂ့ၤ ဒီးကျဲကပၤမ့ၢ်ဂ့ၤ သ့ၣ်တဖၣ်ဒီး ဒ်သိးအဝဲကမၤဒၣ် ဖၠးဖၠူယံၤမ့ၢ်နီၤ တၢ်ဂုၤထီၣ်ပသီထီၣ် အဂီၢ်န့ၣ် အဝဲမၤဒိၣ်အီၣ်ထီထီၣ်ဝဲဒၣ် တၢ် ခီပညီန့ၣ် အမၤဒိၣ်အီၣ်ထီထီၣ်ဝဲဒၣ်အလီၢ်ကဝီၤ မၤဂုၤထီၣ်သီထီၣ်ဝဲဒၣ်အလီၢ်ကဝီၤ အဃိသတးဒီးခဲအံၤန့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢတၢ်လီၢ်လၢအဂ့ၤအဘၣ်သ့ၣ်တဖၣ်န့ၣ် မ့ၢ်ဘၣ်ကြၢးလၢပတုာ်ကွံာ်ဝဲဒၣ်တၢ်မၤအီၣ်ဝဲဒၣ်မုၢ် ဒ်သိးတၢ်မၤအီၣ်ဝဲဒၣ်တၢ်သူၣ်တၢ်ဖျးမ့ၢ်ဂ့ၤ ဒီးတၢ်သူၣ်ဟံၣ်သူၣ်ဃီမ့ၢ်ဂ့ၤန့ၣ် အဝဲပတုာ်ဝဲဒၣ်ဒ်န့ၣ် ခီဖျိလၢပတုာ်ဝဲဒၣ်ဒ်န့ၣ်အဃိသတးဒီး အဝဲန့ၣ်တၢ်ကီတၢ်ခဲအိၣ်ထီၣ်စ့ၢ်ကီးဝဲဒၣ်လၢ ပှၤ ခီပညီပှၤခါဃီန့ၣ်အဂီၢ်မ့ၢ်နီၤ တၢ်ကီတၢ်ခဲအိၣ်ထီၣ်စ့ၢ်ကီးလၢအဝဲန့ၣ် ထံဖိကီၢ်ဖိဒီးကမျၢၢ်အဂီၢ် လၢက survive မ့ၢ်နီၤ အဝဲပကတဲကလုၢ်အသးသမူ ဒ်သိးတၢ်သူၣ်တၢ်ဖျးမ့ၢ်ဂ့ၤ တၢ်အိၣ်တၢ်ဆိးအလီၢ်န့ၣ် မ့ၢ်စ့ၢ်ကီးဝဲဒၣ် တၢ်ကွၢ်ဆၢၣ်မဲာ်အသီတခါလီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဒ်လဲၣ်လီၤဂ့ၤဃီန့ၣ် အဝဲန့ၣ်ဟီဒုး nature လီၤမး ထံကီၢ်ကိးဘ့ၣ်ဒဲးဒီးမၤ ဒီးထံကီၢ်ကိးဘ့ၣ်ဒဲးဒီးဘၣ်ကွၢ်ဆၢၣ်မဲာ် ဒီးထံကီၢ်ကိးဘ့ၣ်ဒဲးန့ၣ် အဝဲန့ၣ်န့ၣ် ပကတဲလၢ ဘၣ်ဃ့ၢ်လီၤဘှါလီၤတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ အဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ တၢ်လၢပယီၤန့ၣ် ပကတဲလဲၣ် ဘံၣ်အမံၤတပၤ ကၠီၣ်အမံၤတပၤ ကၠီၣ်အမံၤတပၤ ဘံၣ်အမံၤတပၤ ဒီးဖဲမဟါကိၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဟးထီၣ်ဝဲဒၣ်ဒ်လဲၣ်န့ၣ် ပယီၤအသုး ပယီၤ နီၢ်နီၢ်ဟီန့ၣ် မဟါကိၣ်န့ၣ် အဝဲ SSPP န့ၣ် အဝဲအိၣ်ဒီးဘိးဘၣ်ရၤလီၤဝဲဒၣ် ခီပညီတဒုးတၢ်မး န့ၣ်မဟါကိၣ်န့ၣ် အဝဲဘိးဘၣ်ရၤလီၤဝဲဒၣ်လၢ ခီပညီအပှၤထီၣ်ဝဲဒၣ်ဘိၣ်သ့ၣ်တၢ် မ့ၢ်အစးထီၣ်အကၠိဘိၣ်သ့ၣ်တၢ်ကၠိဟီမ့ၢ် အဝဲန့ၣ်န့ၣ် အထီၣ်ဝဲဃီဒီး ပတယၢၢ်တဘၣ်ဘၣ်. နာ်က့န့ၣ် အဝဲတဲဒၣ်လၢ အပှၤလၢအသီန့ၣ် ကအိၣ်ဝဲဒၣ်ပှၤလၢကယၤကယၤမး နာ်က့န့ၣ်န့ၣ် ဖဲလၢအအိၣ်ကယၤကယၤဝံၤအလီၢ်ခံဒီး တၢ်လၢအဘၣ်ကွၢ်ဆၢၣ်မဲာ် တၢ်လၢအကဲထီၣ်အသးဒီး အီၤတခီန့ၣ် ဖဲအပူၤကွံာ်န့ၣ် မဟါကိၣ်န့ၣ်န့ၣ် အဝဲပယီၤအသုးသ့ၣ်တဖၣ်လဲၤခးလၢကဘီယူၤ ဒိၣ်ဒိၣ်မုၢ်မုၢ်န့ၣ်လီၤ. ဘၣ်ဆၣ်နာ်တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်သ့ၣ်တဖၣ်ဃီဒီးအဝဲ တတဲဒံးဝဲဘၣ်န့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် ဆူမဲာ်ညါတခါန့ၣ် ပထံၣ်က့ၤလၢ RCSS နာ်က့န့ၣ်ခဲအံၤန့ၣ် ဖဲမဟါတနံၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢစ့ၢ်ကီးစံးအဘၢၣ်စၢၤန့ၣ်လီၤ. တၢ်ဒုးတၢ်ယၤကဲထီၣ်တခါန့ၣ်န့ၣ် အဝဲပယီၤဃီန့ၣ် ဟံးန့ၢ်တၢ်ခွဲးတၢ်ယာ် မီၤစိရိၤန့ၣ် ဟံးန့ၢ်တၢ်ခွဲးတၢ်ယာ်ဒီး အဝဲအိၣ်ဒီးတၢ်ရဲၣ်တၢ်ကျဲၤ လၢကမၤဝဲဒၣ် ကမၤလီၤကရ့ကွံာ်ဝဲဒၣ် ပကတဲ ပှၤဖီၣ်တၢ်စုကဝဲၤ တၢ်ပၢၢ်ဆၢဖိသၢ လၢတၢ်န့ၣ်အဃိသတးဒီး အဝဲန့ၣ်န့ၣ် ခဲအံၤန့ၣ် ကၠီပျးဝဲဒၣ် မ့ၢ်မၤတၢ်တခါတခါန့ၣ် ကၠီပျးဝဲဒၣ်လၢ ပှၤခိးဝဲဒၣ် ဒ်သိးယါဖၠး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးဖဲမဟါန့ၣ်န့ၣ် အဝဲတၢ်ဒုးတၢ်ယၤကဲထီၣ်ဝဲဒၣ်လၢ ယါဖၠး အဘၢၣ်စၢၤ ပကတဲလဲၣ်န့ၣ် ထိဝဲဒၣ်သုးကျိၤဒီးတူၢ်လိာ်အသးဒီး RCSS ခီပညီဒၣ်တၢ်တြီလၢတဘၣ်လဲၤဘၣ် အဝဲသ့ၣ်တဖၣ်လဲၤ လဲၤဒီးအဝဲန့ၣ်န့ၣ် ဘၣ်ကွၢ်ဆၢၣ်မဲာ်လိာ်အသး ဘၣ်ဆၢၣ်မဲာ်လိာ်အသးဒီးအဝဲန့ၣ်န့ၣ် တဲလိာ်အသး တန့ၢ်ဘၣ်အဃိသတးဒီး တၢ်ဒုးတၢ်ယၤကဲလီၤ. ဖဲတၢ်ဒုးတၢ်ယၤကဲထီၣ်အခါန့ၣ်န့ၣ် ပယီၤသုးန့ၣ် ကဘၣ်သံဝဲဒၣ်ပှၤဂၤ 10 ဘျဲၣ် ကဘၣ်ဒိဝဲဒၣ်ပှၤသံဝဲဒၣ်ဃုဂၤ ဒီးကဘၣ်ဒိဝဲဒၣ်ပှၤဂၤ 10 ဘျဲၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်. ဘၣ်ဆၣ်သနာ်က့န့ၣ်န့ၣ် တၢ်သံတၢ်ပှၢ်အိၣ်ထဲလဲၣ် တၢ်ဘၣ်ဒိဘၣ်ထံးအိၣ်ထဲလဲၣ်ခီဒီး အတလီၤတံၢ်လီၤဆဲးဒံးဘၣ်. ဘၣ်ဆၣ်နာ်က့မဟါန့ၣ် တဲဒၣ်လၢ ခီပညီတၢ်ခဲလၢာ်န့ၣ် ပှၤတၢ်သံတၢ်ပှၢ်န့ၣ်အိၣ်ဒၣ်လၢပှၤခံခီခံကပၤလၢာ်အဘၢၣ်စၢၤလီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. လီၤဆူညါတခါန့ၣ်န့ၣ် ပမ့ၢ်ကွၢ်က့ၤလၢမဟာမိတ်, မဟာမိတ်န့ၣ် အဝဲမဟါကိၣ်န့ၣ် 107 စစ်ဆင်ရေး စဒီးန့ၣ် ဒုးန့ၢ်တၢ်တဆီဝံၤတဆီ တဆီဝံၤတဆီ, ဒီး ခီပညီလီၢ်ခံလဲၤဖးလဲၢ်မ့ၢ်နီၤ. နာ်က့န့ၣ်န့ၣ် ပယီၤခီန့ၣ် အဝဲခီဖျိလၢဃ့တၢ်မၤစၢၤလၢတရူး, ဒီးတရူးမၤစၢၤအီၤအဃိသတးဒီး ဝံၤတဘျုးဖျၢၣ်ညါ, ဒီးအဝဲန့ၣ်ဒီးပှၤဘၣ်ဟ့ၣ်လီၤက့ၤဆူပယီၤစုပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲ တၢ်လၢအမၤသးခဲအံၤန့ၣ်န့ၣ် MNDAA အိၣ်ဝဲဒၣ်တၢ်လီၢ်ဒီးအဝဲန့ၣ်န့ၣ် ပကတဲလၢ ပကတဲလါမးကၠံ လၢအဝဲန့ၣ်န့ၣ် ပကတဲ trade ခီပညီပှၤမၤကၤဝဲဒၣ်မုၢ်ကျိၤဝဲၤကွာ်အကျဲအကပူၤသ့ၣ်တဖၣ်န့ၣ် မ့ၢ်တၢ်လၢအဒိၣ်, ဒီးပယီၤန့ၣ် ဟံးက့ၤလါၡိဝံၤဒီး အဲၣ်ဒိးဟံးက့ၤတၢ်ဆူးတၢ်မဲာ်ညါ, ဘၣ်ဆၣ်သနာ်က့န့ၣ် တၢ်လီၢ်အဂုၤအဂၤသ့ၣ်တဖၣ်န့ၣ် ခီဖျိလၢ ပကတဲ MNDAA အိၣ်ဧါ TNLA အိၣ်ဧါဒီး မဟာမိတ်အိၣ်ဝဲဒၣ်ဖဲန့ၣ်, အဃိသတးန့ၣ်ဒီး လၢတၢ်ဂ့ၢ်အဃိသတးဒီး အဝဲသိၣ်တမုာ်သးတမုာ်လၢတန့ၢ်ဘၣ်တၢ်ခိတၢ်သွဲခဲလၢာ်ဘၣ်. အဃိသတးန့ၣ်ဒီး အဝဲန့ၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤ အသီတတီၤ လၢကတဲသကိးတၢ်ဒီး ပကတဲလၢ MNDAA မ့ၢ်ဂ့ၤ TNLA တဲဒုတဲလံ, ဘၣ်ဆၣ်သနာ်က့ခီန့ၣ် တၢ်လၢအလီၢ် တမုာ်, ဒီးအဝဲန့ၣ်န့ၣ် ခဲအံၤန့ၣ် ဆူမဲာ်ညါန့ၣ် ကထံၣ်လိာ်အသးလီၤ. ဒီးကထံၣ်လိာ်အသးအဂီၢ်န့ၣ် တၢ်လၢ ဆိကမိၣ်ဝဲတခါ ဒီးမၤဝဲတခါ, ခဲအံၤန့ၣ် ဒွးဒၣ်လၢ အတၢ်အိၣ်ဂၢၢ်လီၤဒ်အံၤ, ဒီးအဝဲန့ၣ် ဖဲမဟါန့ၣ် ခီဖျိလၢဃ့ဝဲဒၣ်လၢကဘၣ်ဆီက့ၤဝဲဒၣ်အသး ဆီဝဲတန့ၢ်လၢၤဘၣ်, ဆီဝဲဒၣ်တန့ၢ်လၢၤဘၣ်ဒီး အဝဲန့ၣ်န့ၣ် ပှၤဟ့ၣ် ခီပညီန့ၣ် လဲၤခးဒၣ်လၢကဘီယူၤလီၤ. လဲၤခးကဘီယူၤတၢ်လီၢ်တၢ်ကျဲဝဲန့ၣ်န့ၣ် ဒ်လဲၣ်န့ၣ် ခီဖျိလၢတၢ်လီၢ်သ့ၣ်တဖၣ်န့ၣ်န့ၣ် အဝဲပှၤဒုးကဲထီၣ်လၢ MNDAA အထူဒေသတံၢ်မ့ၢ်နီၤ, ထူဒေသ ဒီးဒုးအိၣ်ထီၣ်စ့ၢ်ကီးဒီး ပကတဲဒီးကၠိဒီးကီၢ် ဒီးပကတဲတၢ် ဒီးတုၤအိၣ်ဒီးပတီၢ်တုၤလၢအဝဲန့ၣ် တက္ကသိုလ်ညါ, နခီပညီဒီးလၢပယီၤတစံးတနးဘၣ်ဒ်အဃိသတးဒီးခးဝဲလီၤ. နလၢခးဝဲဒ်ဟီဒီး အဝဲပကတဲလၢ MNDAA ဟီဒီး တၢ်ဆိကမိၣ်ဆိကမးန့ၣ် ကဆီတလဲဧါ, တၢ်ဆိကမိၣ်ဆိကမးန့ၣ် ကလဲၤဧါ, ဒ်အဝဲဒီးပှၤ ကလဲၤတဲသကိးဒ်တၢ်ခီပညီဒီး ပှၤတသ့ၣ်ညါလီၤတံၢ်လီၤဆဲးနီတဂၤဘၣ်န့ၣ် အဝဲတၢ်ကစီၣ်သ့ၣ်တဖၣ်ပာ်ဖျါဒၣ်န့ၣ်လီၤ. တခါ ဒီးအဝဲန့ၣ်န့ၣ် ဆူမဲာ်ညါတခါ ဖဲမဟါတနံၤန့ၣ် ပယီၤအသုးလၢဆှၢဝဲဒၣ်အပှၤသ့ၣ်တဖၣ်လၢကထီၣ်ဝဲဒၣ်ဆူ တၢ်မဲာ်ညါ လၢပကတဲလၢမကွ့သး လၢအ့ဒီကၠံ န့ၣ် ပယီၤအသုးသ့ၣ်တဖၣ်န့ၣ် ဖဲအလဲၤအဆၢကတီၢ်ဒီး ပယီၤသုးသ့ၣ်တဖၣ် ဖဲလဲၤဆၢကတီၢ်ဒီး ပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် ခိးလၢခိးကၠၢ်ကၠၢ်နးနး ဒီးယွဲဝဲဒၣ်လၢ န့ၣ်ပိၢ် ဒီးကးန့ၢ်ဟးဂီၤတနီၤ ဒီးပှၤန့ၣ် သံစ့ၢ်ကီးဝဲဒၣ်တနီၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ ဒ်လဲၣ်န့ၣ် အဝဲ လီၤဆီဒၣ်တၢ်လၢ အမဲရကၤအတၢ်ဟူးတၢ်ဂဲၤ, Ukraine တၢ်ဟူးတၢ်ဂဲၤ, British အတၢ်ဟူးတၢ်ဂဲၤန့ၣ်လီၤ. ဒီးပကွၢ်က့ၤခဲအံၤန့ၣ် အမဲရကၤန့ၣ် ခီဖျိလၢတၢ်ဖံးတၢ်မၤအါဝဲဒၣ်ဒီး Iran, ဒီး Donald Trump န့ၣ် တနံၤတပူၤတနၤတပူၤ, ဒ်န့ၣ်အဃိသတးဒီး ခဲအံၤန့ၣ် Ukraine နာ်က့န့ၣ် တၢ်ကွၢ်ဆၢၣ်မဲာ်န့ၣ် ဖးအါညါ, တၢ်ကွၢ်ဆၢၣ်မဲာ်န့ၣ် ဖးအါလၢမနုၤဃိလဲၣ်န့ၣ် အဝဲခဲအံၤန့ၣ် တၢ်ကစီၣ်န့ၣ် မ့ၢ်လဲၤကွၢ်လၢ Maxima မ့ၢ် Reuters မ့ၢ်ဂ့ၤန့ၣ် ပာ်ဖျါဝဲလီၤ. ခဲအံၤန့ၣ် Ukraine န့ၣ် မ့မ့ၢ်လၢအလဲၤဒုးဝဲဒၣ် Russia နာ်က့န့ၣ် တရှုံးထံန့ၣ်ဘၣ်. ဘၣ်ဆၣ်န့ၣ် တၢ်လၢက tanker တၢ်လၢကဒီသဒၢ က counter ခီပညီကတြီဆၢဝဲဒၣ် က defense ဝဲဒၣ် Russia အကဘီယူၤမ့ၢ်ဂ့ၤ အမျိာ်မ့ၢ်ဂ့ၤသ့ၣ်တဖၣ်န့ၣ် defense ဒၣ်တန့ၢ်လၢၤဘၣ်. အဃိသတးန့ၣ် Russia မ့ၢ် Ukraine မ့ၢ်ရှုံးလၢတၢ်ဒုးအဝဲဘၣ်ဆၣ်သနာ်က့န့ၣ် Ukraine တရှုံးဘၣ်န့ၣ် ပှၤတနီၤစံးဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ် ပကွၢ်လၢအသိးအမှံသ့ၣ်တဖၣ် မၤအီၤ ဆီဘီဆီဘီဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤလၢအလီၤဆီဒၣ်လၢ British အကီၢ်ခိၣ် ဒီးအဝဲန့ၣ်န့ၣ် ပကတဲလၢ British အ ဝန်ကြီးချုပ် အကီၢ်ခိၣ် Prime Minister မး ဒီးအဝဲန့ၣ်န့ၣ် အ defense commander မးနီၤ အတၢ်ဒီသဒၢဝဲၤကျိၤခိၣ်န့ၣ် တဲဝဲဒၣ်လၢ ဒ်ခီပညီဒ်တန့ၢ်တသ့ဘၣ်အဖီခိၣ်ဒီး အဝဲဒ်မ့ၢ် drone လၢပကဘၣ်မၤစၢၤဝဲဒၣ် Ukraine န့ၣ် ပကဘၣ်မၤလီၤ. ပကဘၣ်ဟ့ၣ်အီၤလဲၣ်စ့ၢ်န့ၣ် ပကဘၣ်ဟ့ၣ်လီၤ. ပကဘၣ်မၤသကိးန့ၣ် ပကဘၣ်မၤလီၤ. ဒီးလၢတၢ်ဂ့ၢ်အဃိသတးန့ၣ် အဝဲန့ၣ်န့ၣ် Russia နာ်က့ဒီးအဝဲ တဲဝဲဒၣ် ခီပညီတဲဒၣ် UK မးနီၤ တဲဝဲဒၣ် UK လၢ ကဲ okay နမ့ၢ်မၤက့ၤဘၣ်ဖု အဝဲ Russia သၢပျၢၤဘၣ်န့ၣ် Ukraine သၢပျၢၤဘၣ်န့ၣ် တၢ်လၢကပိာ်ထွဲတၢ်အခံ တခီန့ၣ် အဝဲကဲထီၣ်ဝဲဒၣ် တၢ်လၢအကဟဲပိာ်ထွဲတၢ်အခံလၢနဂီၢ်ဒီး တလိၣ်လၢ နကဘၣ်ပျံၤဘၣ်, နကဘၣ်ကွၢ်ဆၢၣ်မဲာ်လီၤ. လၢတၢ်ဂ့ၢ်အဃိသတးန့ၣ်နာ်က့ဒီး အဝဲ British အဝန်ကြီးချုပ်န့ၣ် တဆီသးဘၣ်, ဒီးကမၤဝဲလီၤန့ၣ် အဝဲတၢ်ကစီၣ်ပာ်ဖျါဒၣ်န့ၣ်လီၤ. တခါ, ဒီးဒ်န့ၣ်အသိးန့ၣ် နမ့ၢ်ကွၢ်က့ၤလၢအမဲရကၤဟီန့ၣ် ခဲအံၤန့ၣ် အဝဲက့ၤဒၣ်ခးကဒီးဝဲဒၣ် Iran လၢတၢ်စုကဝဲၤ တၢ်စုကဝဲၤသးမုၢ်ကျိၤဝဲၤကွာ်, ဒီးခဲအံၤန့ၣ် Iran န့ၣ် ကစၢ်က့ညါလီၤသးဝံၤလံ, ခီပညီလၢသးတၢ်စုကဝဲၤသ့ၣ်တဖၣ် သးတ့အီၤ သးဘိအီၤန့ၣ် လၢပှဲၤလံ, ခီပညီအဲၣ်ဒိးဒုးနၤ ဆ့မယွ့သးဒုးအလီၤန့ၢ်ဂၤလီၤန့ၣ် အဝဲတဲဒၣ်ဒ်န့ၣ် လၢအဲၣ်ဒိးဒုးဆ့မယွ့ အဲၣ်ဒိးမၤဝဲဒၣ်ဒ်န့ၣ်အဃိသတးဒီး တၢ်ဂ့ၢ်န့ၣ် လၢတၢ်ဂ့ၢ်ဒ်အဃိသတးဒီးဒုး အဝဲ အမဲရကၤနာ်က့န့ၣ် အဝဲအသုးအိၣ်ဝဲဒၣ်လၢ Indo-Pacific အကိးညါန့ၣ် ဘၣ်ဆှၢဃီၤဝဲဒၣ်ဆူ ပကတဲ Middle East လၢဆှၢဝဲဒၣ်လၢ Middle East အဃိသတးဒီး အဝဲန့ၣ်န့ၣ်ကဲထီၣ်ဝဲဒၣ်တၢ်ကီတၢ်ခဲတၢ်ဘၣ်ယိၣ်ဒိၣ်ဒိၣ်မုၢ်မုၢ်လၢအသိအမှံ လၢအအိၣ်ဝဲဒၣ်လၢ ပကတဲ Indo-Pacific ဒ်သိး Philippines မ့ၢ်ဂ့ၤ South Korea မ့ၢ်ဂ့ၤ Japan သ့ၣ်တဖၣ်အဂီၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်ဒ်န့ၣ်. ဘၣ်ဆၣ်သနာ်က့န့ၣ်န့ၣ် မ့ၢ်လၢဝၤကံၣ် ပကတဲလၢတရူးအန့ၣ် Foreign Affairs Minister ဟီဒီး Foreign Minister ဟီဒီး တဲဝဲဒၣ်လၢအမဲရကၤမၤတၢ်လၢ ခီပညီကဟ့ၣ်ဝဲဒၣ်ဒၣ်ခးလၢအဝဲန့ၣ် Iran အဂီၢ်ဒီး တမ့ၢ်ဝဲဒၣ် solution သ့ၣ်တဖၣ်လၢအဝဲန့ၣ်န့ၣ် ကဟဲစိာ်ဝဲဒၣ်တၢ်မုာ်တၢ်ခုၣ်ဘၣ်, မ့ၢ်ဒၣ်တၢ်မၤပျၢ်တၢ်လီၤ. အဝဲတဲဒၣ်ဒ်န့ၣ် ဘၣ်ဆၣ်သနာ်က့ဒီး မၤမ့ၢ်ဂ့ၤ တမၤမ့ၢ်ဂ့ၤဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ အဝဲသ့ၣ်တဖၣ်အမူအဒါအခွဲးအယာ်လၢကဘၣ်မၤဝဲလီၤ. ဒီးလၢပှၤဒီသဒၢတၢ်ဟီဒုးဒၣ် ပကတဲ Iran လီၢ်ခံဒုးကအိၣ်ဝဲဒၣ်လၢ Russia ဒီးတရူး တၢ်ဖံးသကိးမၤသကိးဒိၣ်ဒိၣ်န့ၣ်တနီၤ. နာ်က့န့ၣ် မ့မ့ၢ်ကွၢ်သိ Russia တၢ်ဒုးခဲအံၤန့ၣ် ထံဖိကီၢ်ဖိနာ်က့န့ၣ် ကဒူးကဒ့ၣ်ကအုကကွါထီၣ်ဝဲဒၣ်လၢကျဲအကလုာ်ကလုာ် အဃိသတးဒီး ပှၤလၢပာ်တံၢ်လၢအတၢ်ထီဒါအီၤသ့ၣ်တဖၣ်န့ၣ် တၢ်နုာ်လၢထီၣ်ပူၤသရၣ်ကဘၣ်လီၤထီၣ်ပှ့ၤန့ၣ်ပှ့ၤန့ၣ်ဒီး အဝဲရဲၣ်ကျဲၤဝဲဒ်န့ၣ်. ဘၣ်ဆၣ်သနာ်က့န့ၣ် လီၤဆီဒၣ်လၢထံဖိကီၢ်ဖိလၢကျိၣ်စ့အိၣ်သ့ၣ်တဖၣ်န့ၣ် ခဲအံၤန့ၣ်မၤဒ်လဲၣ်န့ၣ် ဘၣ်ယိၣ်ဝဲဒၣ်လၢ ယံာ်ထီၣ်ယံာ်ထီၣ် တၢ်ဒုးမ့ၢ်ယံာ်ထီၣ်ယံာ်ထီၣ်ဒီး အဝဲကျိၣ်စ့သ့ၣ်တဖၣ်န့ၣ် ပှၤတထုးထီၣ်ဝဲဒၣ်တန့ၢ်လၢၤဘၣ်. ဒ်သိးကီၢ်ပယီၤန့ၣ် ပှၤကထုးထီၣ်စ့န့ၣ်တန့ၢ်လၢၤဘၣ်, ကဘၣ်ထုးထီၣ်လၢ limit. အဃိသတးန့ၣ် Russia ထံဖိကီၢ်ဖိတနီၤနီၤန့ၣ် လၢတၢ်အိၣ်သးဒ်အံၤအဃိသတးဒီး အဝဲခဲအံၤန့ၣ် ပကတဲထုးထီၣ်ပာ်စၢၤဝဲစ့တနီၤလံ. ထုးထီၣ်ပာ်ဝဲဒၣ် ဒ်သိးလၢတၢ်အိၣ်သးမ့ၢ်ကဲထီၣ်အသးဒီး ကဒီသဒၢလီၤအသးဒ်လဲၣ်ဒ်လဲၣ်အဂ့ၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဆူမဲာ်ညါတခါန့ၣ် အဝဲဖဲမဟါတနံၤန့ၣ် ပှၤလၢအလဲၤ ပကတဲလၢမကွ့လံာ်တၢ်အံၤနီၤ, မကွ့လံာ်တၢ်လၢလဲၤခးဒၣ်တၢ်လၢဆ့မ့ၢ်ဂ့ၤ, လဲၤခးဒၣ်တၢ်လၢ စကဲမ့ၢ်ဂ့ၤ, လဲၤခးဒၣ်တၢ်လၢရခၢၣ်မ့ၢ်ဂ့ၤ, လံာ်တၢ်အူစံမူမ့ၢ်နီၤ, ပကတဲလၢပှၤတီခိၣ်ရိၣ်မဲအဒိၣ်ကတၢၢ်တဂၤန့ၣ် အဝဲလၢအဒၢးပူၤန့ၣ် အဒၢးပူၤပှၤလဲၤဘိးဝဲဒၣ် ဒီးပှၤဆှၢဝဲဒၣ် ဆူအဒၢးပူၤဒီး အဝဲန့ၣ်လဲၤတုၤဝဲဒၣ်လၢ ဝ့ၢ်တကူၣ်, ဝ့ၢ်တကူၣ်ဖဲန့ၣ်ဒီး အဝဲန့ၣ်န့ၣ် တၢ် ပှၤဆှၢတၢ်သ့ၣ်တဖၣ်ဒီး ကမၤမ့ၣ်ပိၢ်ထါဆး တၢ်ပိၢ်ထီၣ်, ဒီးပထံၣ်ဘၣ်လၢအဝဲန့ၣ် ဘၣ်ဒိ ကမ့ၢ်တၢ်ဘၣ်ဒိဘၣ်ထံးတကွဲးဖျါဝဲဘၣ်. ဘၣ်ဆၣ်သနာ်က့န့ၣ် ထဲတမံၤဃီန့ၣ် တဲဝဲဒၣ်လၢအတၢ်လီၤမုၢ်လီၤပှီၢ်သ့ၣ်တဖၣ်န့ၣ် အိၣ်ဝဲဒၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်ဒ်န့ၣ်. အဃိသတးဒီးမ့ၢ်ဝဲဒၣ်တၢ်တခါ လၢအဝဲန့ၣ်န့ၣ် ခီပညီ နဟ့ၣ်တၢ်ဒီးနဒိးန့ၢ်က့ၤတၢ်လီၤမး. အဃိသတးန့ၣ် တဲတသ့ဘၣ် သိးမ့ၢ်အီၤလဲၣ်နာ်က့န့ၣ် ဘိၣ်န့ၢ်ဝ့လၢညါန့ၣ် အီၣ်ဂ့ၤအီၣ်ဝါမးန့ၣ် နအံၤတုၤလၢသံန့ၣ် ပှၤလဲၤခိၣ်လီၤဝဲဒၣ်ပှၤအိၣ်ဖဲ ပကတဲလဲၣ်န့ၣ် ပှၤအိၣ်ဖဲပှၤ ခီပညီပှၤအိၣ်ဖဲ ပှၤ 16 ဂၤလီၤ အဟံၣ်ဖိဃီဖိလီၤ. နမ့မ့ၢ်လၢဘိၣ်မၠးန့ၣ် သံန့ၣ်ပှၤလဲၤလၢကထိ အဃိသတးန့ၣ် တၢ်လီၤဆီလိာ်သးသ့ၣ်တဖၣ်န့ၣ်ဒ်န့ၣ် ပှၤသိးအူကိးနံၣ်လၢညါန့ၣ် ပယီၤခးသံအီၤ ဘၣ်ဆၣ်သနာ်က့န့ၣ် အဝဲန့ၣ်န့ၣ် ပှၤလဲၤခိၣ်လီၤန့ၣ် ပှၤလဲၤလၢကလးကလးမးနီၤ. အဃိသတးန့ၣ်ဒီး အဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါလၢ ထံရူၢ်ကီၢ်သဲးအတၢ်မၤ ဒီးတၢ်သူၣ်ဟ့သးဟ့အတၢ်မၤ ဒီးမုၢ်ကျိၤဝဲၤကွာ်တၢ်မၤန့ၣ်လီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢပကဘၣ် ပဲာ်ထံနီၤဖးအသးနီၤ. အဃိသတးန့ၣ်ဒီး တနံၤညါအံၤ ဆိကမိၣ်သးဒ်တဲဘၣ်စၢၤပှဲၤမးနီၤ. မ်သုကအိၣ်ဆူၣ်အိၣ်ချ့ ပမုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.